ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤန့ၣ် ယအိၣ်ဒီးတၢ်ကစီၣ်ပိာ်ထွဲထီၣ်သးတခါနီၤ, ဖဲမုၢ်ဂီၤ, ဖဲမုၢ်ဂီၤန့ၣ် ဘၣ်မတၤလၢယတဲလီၤဘၣ်ဃးဒီးကီၢ်စၢဖှိၣ် အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဆၢတဲာ်သကိးနီၤ, ကီၢ် 134 ဘ့ၣ် ဆၢတဲာ်သကိးဝဲဒၣ်လၢ ထုးထီၣ်ဝဲဒၣ်လံာ် လၢကဆီၣ်သနံးဝဲဒၣ်ပယီၤ အတၢ်မၤအၢမၤသီဝဲဒၣ်ပှၤရိဟင်ဂျာ ဒီးကလုာ်ဒူၣ်အဂုၤအဂၤသ့ၣ်တဖၣ်န့ၣ် လၢအကဲထီၣ်အသးလၢကီၢ်ပယီၤပူၤ အဃိသတးဒီးန့ၣ် တၢ်ကစီၣ်တခါန့ၣ် ပိာ်ထွဲထီၣ်အခံကဒီးနီၤ လၢတနံၤညါအံၤ ယဟံးန့ၢ်ကဒီးတၢ်ကစီၣ်တခါန့ၣ် လၢဘီကီးငါလါလီၤ. အဝဲဒၣ်ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ ทูตพม่าโต้มติ UN ปฏิบัติแบบสองมาตรฐาน ผ่านร่างมติประณามละเมิดสิทธิโรฮิงญา ပယီၤအခၢၣ်စးတဂၤ တူၢ်လိာ်ဝဲဒၣ်တန့ၢ်ဘၣ်လၢ UN န့ၣ် ထုးထီၣ်ဝဲဒၣ်လံာ်တၢ်ဆီၣ်သနံးတဘ့ၣ်အံၤန့ၣ် မ့ၢ်ဝဲဒၣ် တဲဝဲဒၣ် တၢ်စံၣ်ညီၣ်တၢ်ဆီၣ်သနံးတခါ လၢတၢ်ထဲသိးတုၤသိးတအိၣ်ဘၣ် တဲဝဲဒၣ် လၢတၢ်ထဲသိးတုၤသိးတအိၣ်ဘၣ်န့ၣ်လီၤ. တၢ်ကစီၣ်လၢကီၢ်ချၢနီၤ ပာ်ဖျါထီၣ်တဲဝဲဒၣ်လၢပှၤတဂၤ အမံၤဝဲဒၣ်လၢ ပူၤဟၣ်ဒိၡှၢၣ် ယဖးမ့ၢ်ကမၣ်ဝံသးစူၤ တၢ်လၢယိၤန့ၣ် ကွဲးဝဲဒၣ်ကကန့ၣ်နီၤ, ပူၤဟၣ်ဒိၡှၢၣ်န့ၣ် မ့ၢ်ဝဲဒၣ်ကလုာ်ဒူၣ် ကကိးဒၣ် ပကိးဝဲဒၣ် ကလုာ်ဒူၣ်လၢစိမံ အိၣ်ဝဲဒၣ်လၢ Chin State နီၤ, အဝဲဒၣ်ပူၤဟၣ်ဒိၡှၢၣ်န့ၣ်န့ၣ် အဝဲဒၣ်ကဲတ့ၢ်ဝဲဒၣ် ကီၢ်ပယီၤအခၢၣ်စး လၢ Ottawa လၢကီၢ် Canada ဘၣ်ဆၣ်သနာ်က့ ခဲခါအံၤန့ၣ် တဲဝဲဒၣ်ပူၤဟၣ်ဒိၡှၢၣ်န့ၣ် အဝဲဒၣ်မ့ၢ်ဝဲဒၣ်ကီၢ်ပယီၤအခၢၣ်စးလၢ UN အပူၤ လၢကီၢ်စၢဖှိၣ် တၢ်လၢ UN န့ၣ် အိၣ်ဒီးအရူ အိၣ်ဒီးအတၢ်မၤလီၢ်စ့ၢ်ကီးအဃိသတးဒီးန့ၣ် ပူၤဟၣ်ဒိၡှၢၣ်န့ၣ် အဝဲကဲဝဲဒၣ် ကီၢ်ပယီၤအခၢၣ်စးလၢ UN အပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ် တထံၣ်ဃုာ်ဝဲဒၣ်ဒီးကီၢ်စၢဖှိၣ် လၢပကိးလၢ UNGA အတၢ်ထုးထီၣ်လံာ်လၢကဆီၣ်သနံးဝဲဒၣ် ပယီၤဘၣ်ဃးဒီးပယီၤအတၢ်ဆီၣ်တံၢ်မၤနၢၤလုၢ်သ့ၣ်ခါပတာ်ဝဲဒၣ်ပှၤ ရိဟင်ဂျာသ့ၣ်တဖၣ်န့ၣ် အတၢ်ခွဲးတၢ်ယာ် ဒီးကလုာ်ဒူၣ်သ့ၣ်တဖၣ် လၢအကဲထီၣ်တ့ၢ်အသးလၢကီၢ်ပယီၤပူၤ တဲဝဲဒၣ် UN အတၢ်ထုးထီၣ်လံာ်တခါအံၤန့ၣ် မ့ၢ်ဝဲဒၣ် တၢ်စံၣ်ညီၣ်လၢတၢ်ထဲသိးတုၤသိးတအိၣ်ဘၣ်န့ၣ်လီၤ. ဒီးမ့ၢ်စ့ၢ်ကီးဝဲဒၣ် ပကတဲတ့ၢ်မးလၢတဲဝဲဒၣ်မ့ၢ်စ့ၢ်ကီးတၢ်မၤတခါ လၢတဒုးဘှီဘၣ်က့ၤဝဲဒၣ်တၢ်ကီတၢ်ခဲ လၢအကဲထီၣ်အသး လၢရခၢၣ်ကီၢ်စဲၣ်ပူၤသ့ၣ်တဖၣ်န့ၣ် နီတစဲးဘၣ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် UN န့ၣ် တသ့ၣ်ညါနၢ်ပၢၢ်ထွဲ ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်အသးလၢရခၢၣ်အကီၢ်စဲၣ် အနံၣ်လၢအနံၣ်အလါလၢအယံာ်တ့ၢ်လံသ့ၣ်တဖၣ်န့ၣ်ဘၣ်. အဝဲန့ၣ် ပူၤဟၣ်ဒိၡှၢၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ် အဲၣ်ဒိးတဲဝဲဒၣ်လၢ UN အတၢ်ထုးထီၣ်လံာ်ဆီၣ်သနံးအံၤန့ၣ် တမ့ၢ်တၢ်လၢအဃဲၣ်လီၤ ဘှီဘၣ်က့ၤတၢ်ကီတၢ်ခဲလၢအကဲထီၣ်သးလၢ အဝဲဒၣ်ရခၢၣ်ကီၢ်စဲၣ်သ့ၣ်တဖၣ်န့ၣ်ဘၣ်. မ့မ့ၢ်တခီန့ၣ်ဒီး တဲဝဲဒၣ်လၢ ခီဖျိလၢတၢ်စံၣ်ညီၣ်ဒ်အံၤန့ၣ် ခီဖျိလၢတၢ်ဆီၣ်သနံးသ့ၣ်တဖၣ်အံၤန့ၣ် တဲဝဲ တမ့ၢ်လၢ UN န့ၣ်အိၣ်ဒီးအတၢ်သ့ၣ်ညါ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်အသးလၢရခၢၣ်ကီၢ်စဲၣ်သ့ၣ်တဖၣ်န့ၣ် ဘျဲးဘျဲးဘျီဘျီဘၣ်. ခီပညီန့ၣ် အဲၣ်ဒိးတဲဝဲဒၣ်လၢတၢ်လၢရခၢၣ်ကီၢ်စဲၣ်အတၢ်ကဲထီၣ်အသးန့ၣ် အိၣ်ဒီးအဂ့ၢ်အကျိၤ အိၣ်ဒီးအတၢ်စံၣ်စိၤတဲစိၤ အိၣ်ဒီးအတၢ်လဲၤသးသ့ၣ်တဖၣ်န့ၣ် အနံၣ်အလါအါလံ. အဲၣ်ဒိးတဲဝဲဒၣ်လၢ သုတသ့ၣ်ညါလီၤတံၢ်လီၤဆဲးကီၢ်ပယီၤအတၢ်ဂ့ၢ်တၢ်ကျိၤ အတၢ်ကီတၢ်ခဲလၢအကဲထီၣ်သးသ့ၣ်တဖၣ်ဘၣ်အံၤန့ၣ် သုဟဲစံၣ်ညီၣ်ကကန့ၣ်န့ၣ် မၤသးဒ်သိးဒီး သုတၢ်စံၣ်ညီၣ်သ့ၣ်တဖၣ်န့ၣ် မ့ၢ်တၢ်စံၣ်ညီၣ်လၢအထဲသိးတုၤသိးတအိၣ်ဘၣ်န့ၣ်လီၤ. တၢ်လၢတၢ်စံၣ်ညီၣ်အထဲသိးတုၤသိးတအိၣ်ဘၣ်န့ၣ် ယိၤကိးဝဲဒၣ်လၢ การตัดสินแบบสองมาตรฐาน တၢ်လၢ สองมาตรฐาน န့ၣ် အဲၣ်ဒိးတဲဝဲဒၣ်လၢ ပမ့ၢ်သူတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် မၤသး ဒ်သိးဒီး တၢ်ကမၣ်တခါဃီ, တၢ်ကမၣ်တခါဃီ ဒီးပှၤခံဂၤအခီပညီ ပှၤခံဂၤ အီၣ်ဟုၣ်တၢ်ဒ်သိးသိးလီၤ. ဘၣ်ဆၣ်နာ်က့ အဝဲတဂၤန့ၣ် ပယီၤအီၣ်ဟုၣ်တၢ်, အဝဲတဂၤန့ၣ် ကီၤလၤဝါအီၣ်ဟုၣ်တၢ်ဖဲတၢ်အဒိ, UN န့ၣ် ကစံၣ်ညီၣ်ဝဲဒၣ်လၢပယီၤအီၣ်ဟုၣ်တၢ်တဂၤန့ၣ် နးတစဲး, မ့မ့ၢ်လၢ UN ကစံၣ်ညီၣ်လၢကီၤလၤဝါအီၣ်ဟုၣ်တၢ်တဂၤန့ၣ် အတၢ်ကိးညါတစဲး မၤသးဒ်န့ၣ်မ့ၢ်နီၤ. အဝဲကီၢ်ပယီၤပူၤဟီဒိၣ်ဆူန့ၣ် တဲဝဲဒၣ် အတၢ်ကတိၤန့ၣ် ဟဲထီၣ်ဒ်န့ၣ် အဃိသတးန့ၣ် တဲဝဲဒၣ်လၢပယီၤဒုးပတူၢ်လိာ်တသ့ဘၣ် တဲဝဲဒၣ်ဘၣ်ဃးဒီး UN အတၢ်ထုးထီၣ်လံာ်လၢကဆီၣ်သနံးဝဲဒၣ် ပယီၤအပဒိၣ်ဒီးပယီၤသုးတဘ့ၣ်အံၤန့ၣ် တဲဝဲဒၣ်တူၢ်လိာ်တသ့ဘၣ်. ဒ်လဲၣ်ဒ်လဲၣ်ခီန့ၣ် အဝဲန့ၣ် ပနၢ်ပၢၢ်သ့ ဘၣ်မတၤဒ်လဲၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ပကတဲတ့ၢ်မးကဲပယီၤကဒဲကဒဲ ကဘၣ်အဲၣ်လီၤ ကဘၣ်ကွံလီၤသး အဝဲန့ၣ်တမ့ၢ်တၢ်လၢအကမၣ်ဘၣ်. ပယီၤကဒဲကဒဲအဲၣ်လီၤသး တမ့ၢ်တၢ်လၢအကမၣ်ဘၣ်. အဃိသတးဒီးန့ၣ် ပဝဲဒၣ်သနာ်က့ ဒ်ပမ့ၢ်ကလုာ်ဒူၣ်အသိး ပဘၣ်တၢ်ဆီၣ်တံၢ်မၤနၢၤပှၤ လၢပယီၤကလုာ်အနံၣ်အါအလါအါလံ, ပယီၤကတဲဒၣ်ဝဲဒ်လဲၣ် တဲဒၣ်ဝဲကၢ်ခီ, ပဝဲဒၣ်သနာ်က့ ပတၢ်တူၢ်ဘၣ်ပတၢ်ကီဘၣ်န့ၣ် ပကဘၣ်ပာ်ဖျါထီၣ်အီၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် တနံၤညါအံၤ အဝဲအံၤမ့ၢ်ဝဲဒၣ်တၢ်ကစီၣ်ပိာ်ထွဲထီၣ်အသးဖဲမဟါ လၢယကတိၤတ့ၢ်လံ, ဒီးခဲခဲအံၤ တၢ်ကစီၣ်လၢအပိာ်ထွဲထီၣ်သး ယဒုးသ့ၣ်ညါထွဲက့ၤ တမူတကိးသ့ၣ်တဖၣ်ဘၣ်ဃးဒီးကီၢ်ပယီၤ အခၢၣ်စးလၢ UN အတၢ်ထံၣ်ဘၣ်ဃးဒီးလံာ်အတၢ်ဆီၣ်သနံးတဘ့ၣ်အံၤ အဂ့ၢ်အကျိၤန့ၣ်လီၤ. ဒုးသ့ၣ်ညါဆိပာ်စၢၤတမူတကိးထဲအံၤလီၤ. တၢ်ဘျုးလီၤ.